ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ် ကညီတၢ်ကစီၣ်ဝံသးစူၤနီၤ, တၢ်ကစီၣ်တခါအံၤန့ၣ် အခိၣ်တီကွဲးဝဲဒၣ် ပယီၤသုးဟဲက့ၤစံၣ်ဖျိးထီၣ်လၢ KNU အအိၣ်ဃုဂၤနီၤ, သူဝဲဒၣ်တၢ်ကတိၤဟဲက့ၤစံၣ်ဖျိးနီၤ, တသူဝဲဒၣ်လၢဟဲက့ၤဟ့ၣ်လီၤသးဘၣ်နီၤ, အဃိသတးဒီးဟဲက့ၤဟ့ၣ်လီၤသး ဒီးဟဲက့ၤစံၣ်ဖျိးန့ၣ် အခီပညီလီၤဆီလိာ်သးနၤဧၢ ပှၤတဂၤနီၤ, ကဲ မုၢ်နံၤမုၢ်သီခီန့ၣ်ဒီး ကွဲးလီၤဝဲဒၣ်တၢ်ကစီၣ်တခါဖဲလါယနူၤအါရံၤ 11 သီ 2023 နံၣ် KIC နီၤ, ကွဲးလီၤဝဲဒၣ်ဖဲမဟါတနံၤ နီၤ, တနီၤနီၤတဲလိာ်ကွဲးယၤန့ၣ် တၢ်ကစီၣ်န့ၣ်စဲၤခံဒီးလံ ပှၤကနၣ်ဝဲဒၣ်လံရၣ်ဧၢ နီၤ, ဒီးမၤဘၣ်ယဘၣ်နီၤ ပှၤဒိကျိၣ်ဂ့ၤစ့ဂ့ၤတခါအံၤနီၤ ဟးတဲလီၤက့ၤတၢ်ကစီၣ်တချုးလၢၤဘၣ်, စံၣ်ထီၣ်ထီၣ်စံၣ်လီၤလီၤဒီး လဲၤထုးထီၣ်န့ၢ်ပှၤကျိၣ်ပှၤစ့ ဟဲက့ၤဆိလီၤခိၣ်ဒီးကွဲးမးကွဲး ကွဲးမးကွဲး ကွဲးမးကွဲး ကွဲးဝံၤဘျီန့ၣ်ဒီး ဟဲက့ၤဒွးလီၤစ့ဒီး ဂီၤလီၤကဒါလၢလံာ်ဒၢပူၤဒီး လ့ၣ်ဒီးလံာ်ဒၢထံၣ်န့ၣ် ပျ့ၤတဘိအံၤမးသူထီၣ်တချုးလၢၤဒီး အကၠီၣ်လဲၤလူလီၤဒီးနီၤ အဃိန့ၣ်ဒီးမၤတဘၣ်ဘၣ်နီၤ, ကဲထီၣ်က့ၤဝဲဒၣ်တၢ်ကစီၣ်လီၢ်လံၤဒီး ဝံသးစူၤကွၢ်စၢၤလိာ်သးယံၤနီၤ, ဘၣ်မတၤဒ်လဲၣ် တၢ်အိၣ်မူန့ၣ် ပှၤကဘၣ်အိၣ်ကဘၣ်အီၣ် ကဘၣ်စံၣ်ထီၣ်စံၣ်လီၤ ကဘၣ်သူကဘၣ်သွဲအိၣ်က့ၤနၤနီၤ, ဒီးတၢ်တလါညါအံၤ ဖဲမဟါတလါဒီး စ့ယိၤဒီးပှ့ၤလီၤဖၢပံၤကဒီးဒီးဂဲၤတၢ်အံၤ ပစ့တဘၣ်ဂီၢ်လၢၤဘၣ်တၢ်အံၤနီၤ, ဘၣ်မတၤလဲၣ် ပမၤအီၣ် YouTube ယဲအံၤဒီး ပဆၢမုၢ်လၢ်လၢစ့န့ၣ် ပကဒိးန့ၢ်ဘၣ်ဘၣ်ဂီၢ်က့ၤ, အအံၤခါတၢ်လၢညါတဝီန့ၣ် 38 ဘးန့ၣ် ပှၤမၤသး မၤသးတီၢ်တုၤထီၣ်တစဲးဖိနီၤ, တဝီညါအိၣ်တ့ၢ်က့ၤ 32 ဘးက့ၤ, အဃိသတးဒီးတချုးလၢစ့ဟးထီၣ်ဘၣ်ယသးအုး ကအိၣ်တ့ၢ် 30 ဒ်ဒီး အဝဲန့ၣ်ဆွံၣ်ကိးဒီးအူယူၤတက့ၢ်နီၤ, ကဲ တဲဒၣ်လွဲလၢကုချၢလံနီၤ, တၢ်ကစီၣ်န့ၣ် ကွဲးဝဲဒၣ်အခိၣ်တီဖးလၢ်ဒ်အံၤ, တဲဝဲဖဲတလါအံၤ လါယနူၤအါရံၤထီၣ်တၢတနွံအခါ ပယီၤသုးလၢနုာ်လီၤဟူးဂဲၤလၢ KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤဃုဂၤ ဟဲက့ၤစံၣ်ဖျိးထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အအိၣ်အဂ့ၢ်န့ၣ် KNU ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိစံးဝဲအသိး သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်ဒီး တၢတနွံတဲဝဲဒၣ် မုၢ်နံၤမုၢ်သီဃီဒီးတတဲဝဲဒၣ်လီၤတံၢ်လီၤဆဲးဘၣ် တဲဝဲဒၣ် January တၢတနွံနီၤ, ခီပညီန့ၣ် ဖဲအဝဲကပိာ်ကပၤဖဲယံာ်ဘၣ်အံၤလီၤ. ဒီးတဲဝဲဒၣ်လၢ ပယီၤသုးနီၤ လၢအဟူးဂဲၤဝဲဒၣ်လၢကီၢ်သူလ့ၤအတၢ်ပၢလၢသုးက့ယဲၢ်နီၤ ခဲလၢာ်န့ၣ်ဃုဂၤနီၤ လၢမုၢ်တြီၢ်ကီၢ်ရ့ၣ်တကပၤန့ၣ်ဒီး အဝဲဟဲက့ၤစံၣ်ဖျိးထီၣ်ဝဲဒၣ်တဲဝဲနီၤ, တၢ်လၢစံၣ်ဖျိးန့ၣ်ဒုး နဘံၣ်လီၤမဲာ်န့ၣ်တယာ်ဘၣ်လီၤ ဟဲက့ၤစံၣ်ဖျိးလီၤနီၤ, တမ့ၢ်ဟဲက့ၤဝဲဒၣ် AACC တမ့ၢ်ဘၣ်နီၤ, ဒီးဟဲက့ၤ AACC ဒုးတသ့ဘၣ်နီၤ, ခိၣ်နၢ်မ့ၢ်သ့ၣ်ညါဒုး ပှၤဖီၣ်တၢ်မ့ၢ်ချုးနဒွးဘၣ်ဝဲန့ၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤနီၤ, ကီကီးထၣ်ပယီၤသုးကလၢၤခီၣ်ချ့သုးရ့ၣ် ခမရ 404 သုးကျိၤခံ လၢအအိၣ်သုးက့ယဲၢ်ဟီၣ်ကဝီၤ ဃိၣ်လီၤကျိကၢၢ်နံၤ အပှၤသုးဖိဃုဂၤ ခီဖျိတူၢ်ဝဲခီၣ်ဝဲတၢ်ဆီၣ်တနံၤမၤနၢၤ တၢ်မၤဆူၣ် မၤကၠီၤသုးဖိတကဲလၢၤဘၣ်အဃိ အပူၤကွံာ်စှၤသီအခါ ဟဲစံၣ်ဖျိးထီၣ်ဝဲဒ်အံၤအဂ့ၢ်န့ၣ် ပယီၤသုးဖိတဖၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲအံၤန့ၣ် အသုးရ့ၣ် အနီၣ်ဂံၢ်နီၣ်ဒွးန့ၣ် ခမရ 404 သုးကျိၤခံ တဲဝဲဒၣ်ဒ်န့ၣ် အတၢ်ကီတၢ်ခဲ တၢ်လၢအဘၣ်တူၢ်တၢ်လၢအဘၣ်သဂၢၢ်ဝဲဒၣ်န့ၣ်ဒီး တဲဝဲဒၣ်လၢတူၢ်ဝဲခီၣ်ဝဲတၢ်ဆီၣ်တံၢ်မၤနၢၤတၢ်မၢဆူၣ်မၤကၠီၤ တကဲလၢၤဘၣ်တဲဝဲဒၣ်ဒ်န့ၣ် ပှၤသုးဖိတဂၤတုၤမ့ၢ်လၢနတူၢ်တကဲလၢၤဘၣ်ဘျီန့ၣ် ယဆိကမိၣ်တၢ်န့ၣ် ကဘၣ်ဆဲးတကဲညါ တၢ်လၢသုးတနီၤနီၤန့ၣ် နကွၢ်န့ၣ် အခိၣ်အနၢ်မ့ၢ်တဂ့ၤဘၣ်န့ၣ် တမ့ၢ်လၢပတဲလၢပှၤကညီကျါ ပယီၤကျါ ကၠီၤမုၢ်အကျါ ယိၤကျါန့ၣ် ဘၣ်က့ၤဘၣ်ဘျီန့ၣ်အိၣ်ယံၤ ပှၤသုးဖိဘၣ်ဘျီပှၤလဲၤနၢ်စံၣ်နၢ်စူၤအပျိလီၤ အပျိလီၤ တၢ်ကမူးတၢ်ကမၣ်တမ့ၢ်လၢအိၣ်ဘၣ် အဃိသတးဒီးပှၤအတၢ်အံၤ ဘၣ်ဒီးကနးတလၢလံမၤဝဲဒၣ်တကဲလၢၤဘၣ်တဲဝဲဒၣ် ပာ်ဖျါထီၣ်ဝဲဒၣ်ဒီး KIC ကညီအတၢ်ကစီၣ်န့ၣ်လီၤ. ကဲ ကွဲးဝဲဒၣ်ဒ်အံၤ ပယီၤသုးဖိလၢအဟဲက့ၤစံၣ်ဖျိးထီၣ်အကျါတဂၤလၢအမ့ၢ်ကၠီၤမ့ၣ်အူစံးဝဲ အမ့ၢ်ကၠီၤမ့ၣ်အူစံးဝဲ ပကစံၣ်ဖျိးန့ၣ် ပကူၣ်ထီၣ်ဃာ်ယံာ်လံ ပတအဲၣ်ဒိးဖီၣ်ကျိလၢၤဘၣ်, ပသးဟ့သုးမုၢ်ဒိၣ်ဒိၣ်မးလီၤ. ပှၤလီၤတံၢ်ဂ့ၢ်တဲနၤ, ပကီၣ်ကးစံၣ်ဖျိးဖးယံာ်လံတဲဝဲဒၣ်, ပတဘၣ်သးဖီၣ်ကျိလၢၤဘၣ်, ဝံၤဘျီန့ၣ် တဲဝဲဒၣ်ပသးဟ့သုးမုၢ်ဒိၣ်ဒိၣ်မးလီၤ တဲဝဲ, တမ့ၢ်သးဟ့ဒိၣ်ခိၣ်ဒိၣ်ဆံးဘၣ်, တမ့ၢ်သးဟ့ဆံးကိၣ်ဆံးကဲပံတူၢ်ပံတဲတမ့ၢ်ဘၣ်, သးဟ့ဒိၣ်မးလီၤ တဲဝဲဒၣ်န့ၣ်, န့ၣ်ဂ့ၢ်ယၤဂ့ၢ်တဲနၤနီၤ ပှၤ ယမ့ၢ်တဲထီၣ်တၢ်ယကိးထီၣ်ယသးပှံၢ်ထီၣ်တၢ်န့ၣ် ဘၣ်သးဂီၤလီၤမးလၢဃဲၤထုးထီၣ်ကစၢ်န့ၣ်ထံၣ် လၢဖးထီလံ. ဝံၤဘျီန့ၣ် တဲဝဲဒၣ်ဒ်အံၤ ပယီၤသုးကျိၤခိၣ်နၢ် အသူၣ်လီသးကွံဝဲအလီၢ်အလၤမ့ၢ်နီၤ, အဝဲကွၢ်တၢ်လၢအလီၢ်အလၤအဂီၢ်လီၤ. ပှၤသုးဖိ ဘၣ်တမံၤဂ့ၤတမံၤဂ့ၤန့ၣ် အတကနၣ်ဃုာ်ဝဲဘၣ် မၤလၢအကစၢ်သးလီၤ. အဃိန့ၣ် ပတဲသကိးလိာ်သးဘျီ ပစံၣ်ဖျိးထီၣ်အဂ့ၢ်န့ၣ် စံးဝဲန့ၣ်လီၤ. ဒွးဘၣ်န့ၣ် နပျဲၢ်ဖိပျဲၢ်လံၤအိၣ်လၢနခီၣ်ထံးဒီး နပၢအီၤ တကျိာ်ပျုၤတကျိာ်စၢၤဘၣ်မတၤမးတတူၢ်ဘၣ်နီၤ. အဃိသတးဒီးန့ၣ် ပှၤတဲဝဲဒၣ် ခီဖျိလၢတၢ်ဂ့ၢ်ဒ်အံၤအဃိသတးန့ၣ်ဒီး တဲဝဲအတၢ်ပျုၢ်ဒီးလီၢ်လၤဒီး အခီပညီန့ၣ် အဲၣ်ဒိးမၤန့ၢ်ဆၣ် ဘၣ်သးမၤန့ၢ် crown ဘၣ်သးမၤန့ၢ်မဲာ်သၣ်လၢနီၤ လၢမ့ၢ် online အမဲာ်ညါန့ၣ် အပှၤကနၣ်လီၤဒ်အံၤ နီၤ သးဝဲဒီးသးပှၤသ့ၣ်တဖၣ်မ့တမ့ၢ် သးဝဲန့ၣ် သးမ့ၢ်သုးခိၣ်တဂၤလၢ လၢပှဲၤပှဲၤလီၤ ဘၣ်မူဒါလၢပှဲၤလီၤ. နမၤ နဖ့ၣ်ဆၢတလၢအပျဲၢ်ဃီဒီး တကျၢၤဝဲဒၣ်တၢ်ဘၣ်တၢ်မုာ်ဒီး အဃိသတးန့ၣ် အပျဲၢ်န့ၣ်တၢ် အတၢ်ကူၣ်ထီၣ်ဖးလီၤအိၣ်ဃဲဃဲလၢပကစံၣ်လီၤ ပကစံၣ်လီၤ ပကစံၣ်လီၤဒီးစံးဝဲဒၣ်သုဘၣ်န့ၣ် ဝံၤဘျီန့ၣ် ပယီၤဖိ လၢအဟဲစံၣ်ဖျိးသ့ၣ်တဖၣ်အမံၤသၣ်န့ၣ် အိၣ်ဝဲဒၣ်ဒ်အံၤ ပယီၤသုးဖိဃုဂၤ လၢအဟဲစံၣ်ဖျိးထီၣ်ဆူ KNLA အအိၣ်တဖၣ်အံၤ တဲဝဲ နီၤ တဟဲက့ၤကၠီၣ်ဃုာ်ဒီးကျိချံပှၤသၣ်နီတမံၤဘၣ် ဒီးဒ်သိးယတဲမုၢ်ကီၢ်န့ၣ်လီၤ. မ့ၢ်ဟဲက့ၤကၠီၣ်ဒီးကျိချံပှၤသၣ်န့ၣ် ပှၤတဲဝဲဒၣ်လၢဟဲက့ၤဟ့ၣ်လီၤသး ဒီးတၢ်စုကဝဲၤ ခီဖျိလၢကျိချံပှၤသၣ်တပၣ်ဘၣ်န့ၣ် တၢ်ကတိၤသူဝဲဟဲက့ၤစံၣ်ဖျိးန့ၣ်လီၤ တဲဝဲ အလွဲတဂၤတမံၤလီၤ ဒ်သိးယတဲမုၢ်ကီၢ်န့ၣ်လီၤ. မ့ၢ်ဟဲက့ၤဟ့ၣ်လီၤသးန့ၣ် အစှၤကတၢၢ်န့ၣ်ဒီး အခါဘၣ်ဖိကဘၣ်ပၣ်တကျီၢ် အစုမ့ၣ်ဖိကဘၣ်ပၣ်တဖျၢၣ် အကျိချံကပၣ်ခံဖျၢၣ်အသၢဖျၢၣ်ဧါ ကန့ၣ်မး အံၤခါတၢ်တပၣ်နီတမံၤ ဟဲက့ၤစံၣ်ဝဲဒၣ်ဒီးထဲကူတကုာ်ဒီးအထံၣ်တဘိလီၤဒီး ဝံၤဘျီန့ၣ် တဲဝဲဒၣ်ဒ်အံၤ ပှၤသ့ၣ်တဖၣ်အံၤန့ၣ် မ့ၢ်ဝဲ အောင်ကျော်လင်း 23 နံၣ်တဂၤ, နေလင်းအောင် 20 နံၣ်တဂၤ, ကျော်မင်းဦး 28 နံၣ်တဂၤ, ပြည့်ဖြိုးအောင် 19 နံၣ်တဂၤ, အောင်မိုးသူ 23 နံၣ်တဂၤ, ဒီးလဝင်း 23 နံၣ်တဂၤ တဲဝဲဒၣ် သ့ၣ်တဖၣ်န့ၣ်လီၤ. အတၢ်တၢ်တက့ၢ်မ့ၢ်ပှၤလၢအဝဲအညါတပှၢ်ဘၣ်နီၤ 23, 20, 19, 28 မ့ၢ်ပှၤလၢအိၣ်ဒီးဂံၢ်အိၣ်ဒီးဘါပူၤလီၤ. ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်ဒၣ်လၢတၢ်ဘၣ်အီၤတပျီၤဘၣ်လီၤ. တၢ်လၢပှၤလၢအိၣ်ဒီးဂံၢ်အိၣ်ဒီးဘါကါအံၤတၢ် ပမ့ၢ်တဲလိၤလိၤ အတၢ်သ့ၣ်ညါနၢ်ပၢၢ်အိၣ်မး သ့ၣ်ညါဝဲဒၣ်လီၤ တၢ်ဝဲဒုး နမ့ၢ်အိၣ်ဖဲအံၤလဲၤလူၤဒုးတထီဘၣ် နသးသမူန့ၣ် အဝဲတထီဘၣ် နသးသမူကလီၤဖုၣ်လီၤ. နသးသမူမ့ၢ် ပကတဲတမးမ့ၢ်ထီတပျၢ်န့ၣ် နတၢ်န့ၣ်ကအိၣ်တ့ၢ်က့ၤတလဲၤမးက့ၤလီၤ. တၢ်ဘၣ်ယိၣ်အိၣ်ဒိၣ်မး ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ကီကီးထၣ် ပယီၤသုးကလၢၤအံၤ အဂံၢ်ဘါကအိၣ်ဝဲ 40 ဘျဲၣ်ဒီးသုးဖိ လၢတၢ်ဖီလာ်တဖၣ်အါဒၣ်တၢ်တက့ၢ်န့ၣ် တအဲၣ်ဒိး ဆဲးဖီၣ်ဝဲကျိလၢၤဘၣ်အသိး ပှၤစံၣ်ဖျိးထီၣ်လၢသုးပူၤအိၣ်ဝဲအါမးလံအဂ့ၢ်န့ၣ် ပယီၤသုးဖိလၢဟဲက့ၤစံၣ်ဖျိးထီၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ပှၤဖဲန့ၣ်န့ၣ် တဲဝဲဒၣ်တအဲၣ်ဒိးဖီၣ်ကျိလၢၤဘၣ် တဲဝဲဒၣ်ဒ်န့ၣ် ဒီးသုးအတၢ်လီၢ်ဝဲန့ၣ် ကအိၣ်အဂၤ 40 ဘျဲၣ်တဲဝဲ 40 ဘျဲၣ်ဒုး နမ့ၢ်ဘၣ်ပာ်လၢအါဒုးတအါဘၣ် အါဒုးတအါဘၣ် တၢ်အိၣ်ဝဲဒၣ်လၢသုးကလၢၤပူၤန့ၣ် ပှၤမ့ၢ်လဲၤဆဲးထူတံၢ်နၤဒုး ယဆိကမိၣ်သး ပှၤဝဲနၤဝးဝး မ့ၢ်စံၣ်ဖျိးနီတဂၤလၢၤဘၣ် အဂၤ 40 န့ၣ် ကဲ ပလဲၤကနၣ်ကီးအဝဲကတဲဝဲဒၣ်ဒ်လဲၣ်နီၤ တဲဝဲဒၣ် ပသုးရ့ၣ်အသုးရ့ၣ်ခိၣ်နၢ်က့တဂ့ၤဘၣ်, သုးကျိၤခိၣ်နၢ်က့တဂ့ၤစ့ၢ်ကီးဘၣ် သုးရ့ၣ်ခိၣ်တဂ့ၤဘၣ် သုးကျိၤခိၣ်ဒီးတဂ့ၤစ့ၢ်ကီးဘၣ်တဲဝဲ တချုးလၢပစံၣ်ဖျိးထီၣ်ဒံးအခါန့ၣ် ပှၤစံၣ်ဖျိးထီၣ်အိၣ်ဃာ်လံမ့ၢ်နီၤ ခီဖျိပှၤစံၣ်လၢမဲာ်ညါန့ၣ်အိၣ်လံက့ၤတဲဝဲ ပသုးရ့ၣ်ပူၤ ပသုးရ့ၣ်ပူၤန့ၣ် ဃုာ်ဒီးပဝဲသ့ၣ်တဖၣ်အံၤန့ၣ် ပှၤစံၣ်ဖျိးထီၣ်အိၣ်လံ 30 ဘျဲၣ်လံ အခီပညီတၢ်လီၢ်ဝဲန့ၣ် ပှၤစံၣ်ဖျိးကွ့ၢ်ကွ့ၢ်လီၤ. ဝံၤဘျီန့ၣ် တဲဝဲဒၣ်မ့ၢ်ဆဲးလဲၤသးဒ်အံၤဒုး အမျးကယၤတကယၤန့ၣ် သုးရ့ၣ်ကဟးဂီၤဒုးကအိၣ်မျးကယၤ 80 ညါ အဂ့ၢ်န့ၣ် ပယီၤသုးဖိကၠီၣ်မ့ၣ်အူစံးအါထီၣ်ဝဲန့ၣ်လီၤ. အတယာ်လီၤသးဘၣ်လီၤနီၤ. ပှၤသ့ၣ်တဖၣ်န့ၣ် ယဆိကမိၣ်သး ခီဖျိလၢအစံၣ်ဖျိးထီၣ်လၢအပူၤကွံာ်ပူၤကွံာ်သ့ၣ်တဖၣ်န့ၣ်ဒီး ယဆိကမိၣ်သးသုဝဲန့ၣ် ကနၢ်ဟူတၢ်ကစီၣ်တၢ်ခီလၢ ပှၤတမၤသုဝဲနီတမံၤဘၣ်. အဃိသတးန့ၣ်ဒီး ကနၣ်ဝဲဒၣ်ဒုး လိၤညါနၤ တူၢ်နၤတူၢ်ဖှီၣ်သးဖဲဒုးတကဲဘၣ် ဘၣ်မတၤဒ်လဲၣ် တၢ်တစံးထီၣ်ပတြၢၤ အသုးရ့ၣ်ခိၣ်အသုးကျိၤခိၣ်နီတဂၤ နီၤ တဲဝဲလၢတၢ်တဂ့ၤဘၣ်လီၤ. အဃိသတးဒီး တၢ်နအိၣ်ဒီးပှၤတဂ့ၤဘၣ်ဒုး နအိၣ်တကဲဘၣ်စ့ၢ်ကီး နမ့မ့ၢ်ပှၤဂ့ၤဒုး ပှၤအိၣ်ဒီးနၤမုာ် အဝဲန့ၣ်သုးဖိတဂၤ ကၠီၣ်မ့ၣ်အူတဲဖျါထီၣ်ဝဲဒၣ်တဲဝဲ ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, ဒ် KNU ကညီတၢ်ကစီၣ် ဒ် KNU ကညီတၢ်ကစီၣ်သံကွၢ်အဝဲသ့ၣ်အသိး, ပယီၤသုးသ့ၣ်တဖၣ်အံၤ အနုာ်လီၤကဲသုးန့ၣ် တမ့ၢ်လၢအနီၢ်ကစၢ်တၢ်အဲၣ်ဒိးဘၣ် ဒီးခီဖျိတၢ်ဖီၣ်ဃံး တၢ်ကွဲန့ၢ်လွဲန့ၢ်အဝဲသ့ၣ်, ဒီးတၢ်ထၢဆူၣ်သုးအဃိ တဲဝဲ, ဘၣ်ဟဲတုၤဝဲလၢသုးကျါအဂ့ၢ်န့ၣ် အဝဲသ့ၣ်စံးဝဲန့ၣ်လီၤ. တဲဝဲဒၣ် တၢ်တမ့ၢ်လၢသူၣ်လၢသးနီၤ, တၢ်တဘၣ်သးကဲသုးလၢကစၢ်န့ၣ် တၢ်ပှၤလဲၤကွဲဆူၣ် ပှၤလဲၤဖီၣ်ဆူၣ်ဒီးတနီၤမ့ၢ်ကလဲၤကျီဘီၣ်သ့ၣ်ညါ, ပှၤကဝီၤတံၢ်ဃာ် ပှၤကဝံန့ၢ်ဆူၣ်လၢသုးကျါ ပှၤဒုးကးထီၣ်ဒီး uniform ဒီးယီၤထီၣ်ဒီးကျိဃာ်သံတကျီၢ် ကျီဘျုးဝဲသ့ၣ်ဧါ. တၢ်တမ့ၢ်ပှၤသူၣ်အိၣ်သးအိၣ်ဝဲနီၤ, ဒ်သိးဒီးပှၤပိာ်မုၣ်ကွၢ်တဂ့ၤ ပှၤဒုးအဲၣ်န့ၢ်ဆူၣ်နၤန့ၣ် တၢ်တခါန့ၣ် တၢ်ပှၤမၤဝဲနီၢ်ဂၤဝဲသ့ၣ်ဧါခွါဧၢ, ပှၤကမၤလၢပှၤကစၢ်တၢ်ဘၣ်သးက့လီၤ. အဃိသတးဒီးန့ၣ် တဲဝဲတမ့ၢ်လၢအသုဝဲသ့ၣ်တဖၣ်ဘၣ်သးကဲဘၣ်, ပှၤထၢဆူၣ် ပှၤမၤန့ၢ်ဆူၣ်အဃိသတးဒီးန့ၣ် ဘၣ်ဟဲကဲလီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, ပယီၤသုးလၢအစံၣ်ဖျိးထီၣ်သ့ၣ်တဖၣ်အံၤ KNLA ပၢၤဃာ်ကွၢ်ထွဲကဟုကယာ်အဝဲသ့ၣ်တစိၢ်တလီၢ် လၢဃိၣ်လီၤကျိဒီးသူမှဲကျိ ဘၢၣ်စၢၤတၢ်လီၢ်တတီၤ ဒီးပှၤသ့ၣ်တဖၣ်အံၤ တၢ်ကဟံးထီၣ်ဖီၣ်ထီၣ်ဝဲဒ် KNU သုးတၢ်ဘျၢသဲစးအိၣ်အသိးလီၤအဂ့ၢ်န့ၣ် KNLA သုးရိၣ်မဲခိၣ်တၢသုးခိၣ်ကျၢၢ်ဖိ စီၤတၢ်မျၢ်သီစံးဝဲဒ်အံၤန့ၣ်လီၤ. အဝဲန့ၣ်ဒီးလၢအပူၤကွံာ် လၢသုးက့ယဲၢ်န့ၣ်ဒီး ပယီၤဟဲက့ၤဟ့ၣ်လီၤသး အဘျီသ့ၣ်တဖၣ်အဘျီလံ. အဃိသတးဒီးန့ၣ်ဒီး ဒ်သိးဒီးအသုဝဲသ့ၣ်တဖၣ် တၢ်ရဲၣ်တၢ်ကျဲၤအိၣ်အသိးန့ၣ်ဒီး မၤဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ်ဒီး အဝဲ သုးခိၣ်ကျၢၢ်ဖိ စီၤတၢ်မျၢ်သီစံးဝဲလၢ ပကပာ်အဝဲသ့ၣ်တဖၣ်အံၤ ဒ် KNU သုးတၢ်သိၣ်တၢ်သီ အိၣ်ဝဲအသိးလီၤမ့ၢ်နီၤ. မ့ၢ်ဝံၤခဲအံၤန့ၣ် လၢကီၢ်ရ့ၣ်သုးက့တဖၣ်အပူၤန့ၣ် ပယီၤသုးဟဲက့ၤနုာ်လီၤ မၤ CDM ဒီးဟဲအိၣ်ကဒုအိၣ်မ့ၢ်နီၤ အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲန့ၣ်ဒီး ယဆိကမိၣ်သးလၢပှၤကဘၣ်သိၣ်က့ၤသီက့ၤအီၤနီၤ, ပှၤကဘၣ်ဆီတလဲကဒါက့ၤအခိၣ်နူာ် ဒီးယဆိကမိၣ်သးဒီး နဆီတလဲဘၣ်တကိးဘၣ်, နဆီတလဲတကိးဘၣ် ဘၣ်မတၤဒ်လဲၣ်န့ၣ် တမ့ၢ်လၢနလဲၤဖီၣ်န့ၢ်ဆူၣ်အီၤ ဝံၤဘျီန့ၣ် ခးခးခးလိာ်သး နဖီၣ်န့ၢ်ဆူၣ်အီၤလၢတၢ်ဒုးပူၤတမ့ၢ်ဒီး ပှၤသ့ၣ်တဖၣ်တၢ်ကစၢ်ဟဲက့ၤစံၣ်ဖျိး ခီပညီတဘၣ်သးကဲသုးလၢၤဘၣ်လီၤ. နဆီတလဲအခိၣ်နူာ်ပြဲၤလီၤ. ဝံၤလၢအကတၢၢ်န့ၣ် တၢ်ကစီၣ်တဲဝဲဒၣ်ဒ်အံၤ, နီၢ်သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ ပယီၤသုးပၢၤကီၢ် ဒီးပဒိၣ်ဝဲၤကျိၤပှၤမၤတၢ်ဖိ ဟဲစံၣ်အိၣ်ကဒုလၢ KNU ကညီဒီကလုာ်စၢဖှိၣ်ကရၢဟီၣ်ကဝီၤပူၤအိၣ်ဝဲအသိး ပယီၤသုးလၢအိၣ်တၢ်မဲာ်ညါသ့ၣ်တဖၣ်စ့ၢ်ကီး စံၣ်ဖျိးထီၣ်ဟဲက့ၤဟ့ၣ်လီၤသးဆူ KNU အအိၣ်အိၣ်ဝဲအဂ့ၢ်န့ၣ် KNU စံးဝဲန့ၣ်လီၤ. အဝဲန့ၣ်ဒီးမ့ၢ်လီၤ တၢ်ကစီၣ်ဒီးပာ်ဖျါထီၣ်ဝဲ အန့ၣ်ဖဲ တၢ်ကစီၣ်ပာ်ဖျါန့ၣ် ထဲတနီၤလီၤနီၤ လၢတပာ်ဖျါဘၣ်န့ၣ်အိၣ်ဒံး လၢပယီၤသုးသ့ၣ်တဖၣ်န့ၣ် ဟဲက့ၤဟ့ၣ်လီၤသး စဲးမုၢ်စဲးပြ့ကလာ်နီၤ လၢထံဆၢကီၢ်ဆၢန့ၣ် အိၣ်ထီဘိလီၤ. သၢဂၤလွံၢ်ဂၤခံဂၤတဂၤ ပီၤလိာ်သးခံ တၢ်ဘၣ်အီၤဘျဲ အဃိသတးဒီးန့ၣ်ဒီးဂ့ၤလီၤ. တၢ်ခံးဆူတၢ်ကပီၤ အဝဲန့ၣ် မ့ၢ်တၢ်လၢအဘၣ်လီၤ. နသးသမူတပျၢ်န့ၣ် မၤလီၤဖုၣ်အီၤအိၣ်တ့ၢ်က့ၤ တလဲၤမးတဂ့ၤ မ်ကမူဒၣ်ဝဲ တပျၢ်တက့ၢ်. အဃိသတးဒီးန့ၣ်ဒီး နအိၣ်ဒီးခိၣ်နၢ်တကျိၤပျုၤဘၣ်ဒ်သိးဒီး မ့ၢ် online န့ၣ်ဒီး နသးသမူတထီဘၣ်လီၤတံၢ်လီၤ. အဃိသတးဒီးန့ၣ် နဘၣ် နကစၢ်သးသမူန့ၣ် နကဘၣ်စဲးဃီလီၤ. နမ့ၢ်ကဲအကုၢ် နမ့ၢ်မၤအတၢ်န့ၣ် နသးသမူတထီဘၣ် ကဘၣ်ဟးဂူာ်ဟးဂီၤလီၤတံၢ်လီၤတနံၤန့ၣ်. အဃိသတးဒီး တၢ်လၢခိၣ်နၢ်ပျုၢ်တၢ်စိတၢ်ကမီၤ ဒ်သိးဒီးမ့ၢ် online သ့ၣ်တဖၣ်အံၤန့ၣ် နတလိၣ်ဆီၣ်ထွဲဘၣ်. နသးသမူန့ၣ် အလုၢ်ဒိၣ်ပှ့ၤဒိၣ်, နမၤတၢ်ကဲဘျုးကဲဖှိၣ်လၢနဒူၣ်ဖိထၢဖိ နမိၢ်နပၢ်သ့ၣ်တဖၣ်အဂီၢ်သၣ်ဒၣ်ဃီ, တလိၣ်တူၢ်သံသးလၢခိၣ်နၢ်တကျိၤပျုၤဘၣ်ဒံးဘၣ်. ပှၤလီၤဘၣ်ယိၣ်ဒိၣ်မး ဒ်သိးဒီး Russia အကီၢ်ခိၣ်န့ၣ် Vladimir Putin ဆှၢလီၤသုးလၢ Ukraine ကီၢ်ထံးန့ၣ် အတၢ်န့ၣ်မတၤဒ်လဲၣ် ဘၣ်ယိၣ်ဘၣ်ဘီဝဲဒၣ်လၢ အဝဲဒၣ် NATO ဧါ မ့ၢ် EU ဧါ တၢ်ကဟဲမၤလီၤစှၤကွံာ် ပကတဲတ့ၢ်မး ဟီၣ်ကဝီၤဖဲဖဲန့ၣ်န့ၣ် ကဟဲ ပှၤသ့ၣ်တဖၣ်န့ၣ် ကဟဲဒိၣ်စိ အသုဝဲအတၢ်စိကမီၤကလီၤစှၤအဃိသတးန့ၣ် ဘၣ်ယိၣ်တၢ်ပျံၤတၢ် ဆှၢလီၤဝဲဒၣ်သုးန့ၣ် သးဝဲဒၣ် Ukraine န့ၣ် အသးကပာ်လၢန့ၢ်ပာ်န့ၣ် ကဲထီၣ်ဘၣ် အစှၤကတၢၢ်န့ၣ် နမ့ၢ်တမၤဃုာ်ဒီးသုဝဲသ့ၣ်တဖၣ်န့ၣ် ပသးမုာ်နတၢ်အံၤ နသးပာ်သုဝဲသ့ၣ်တဖၣ်လံ အဃိသတးဒီးန့ၣ် ပကဘၣ်လဲၤကျဲၤကွံာ်နၤလီၤ. နထံၣ်ဧါ အိၣ်လၢကစၢ်ကီၢ်န့ၣ် ပျံၤကၠိဝဲဒၣ်ပှၤ ပကတဲယၤလဲၣ် သးတ အတၢ်မိၣ်တၢ်ဆိကမိၣ်တလိၤလၢအဖီခိၣ်ဘၣ်အဃိသတးန့ၣ် အဝဲပျံၤဝဲဒၣ်ကန့ၣ် နထံၣ်ဧါ. ခိၣ်နၢ်မ့ၢ်ဒ်အံၤသ့ၣ်တဖၣ်န့ၣ် တကဲထီၣ်ဘၣ်နီၤ. ကဲ တဂီၤညါအံၤဒီးတဲတၢ်လဲၤလၢကုၢ်ချၢတဘျုးထံၣ်ညါလံ ဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.